ဂီၤလၢအဂ့ၤ အိၣ်ဆူၣ်အိၣ်ချ့နီၤ, မ်နံၣ်သီလါသီလၢ 2025, ခဲကိာ်န့ၣ် ယပှၤကလုာ်ပှၤကိးဂၤဒဲး တၢ်အဲၣ်တၢ်ကွံတၢ်ဃူတၢ်ဖိး, တၢ်အိၣ်ဆူၣ်အိၣ်ချ့, တၢ်ဘၣ်မုာ်ကုလၢာ် တဂၤဒီးကိးနီၢ်ဂၤဒဲးန့ၣ် အဝဲမ့ၢ် အဝဲ ယတၢ်ဆၢဂ့ၤဆၢဝါဒီးဆၢမုၢ်လၢ်လီၤ. တၢ်ခဲအံၤဘျီန့ၣ် ပကတဲလၢ social media ခံန့ၣ်ဒီး အဝဲဆၢကတီၢ်လဲၤထီၣ်လဲၤထီဒီးဒ်လဲၣ်လီၤ. ပပာ်ဒံးပာ်ကမၣ်လိာ်ပသးတသ့ဘၣ်နီၤ. တဘျီတခီၣ်န့ၣ်ဒီး ပအိၣ်ဒီးတၢ်ဂဲၤလိာ်ခိၣ်ဂဲၤလိာ်ကွဲ, ဒီးပကဂဲၤလိာ်ခိၣ်လိာ်ကွဲတကွၢ်နီၤ. တၢ်လၢအဘျုးမ့ၢ်အိၣ်ကျါဒီး မ့ၢ်အဘျုးအိၣ်, အဘျုးမ့ၢ်တအိၣ်ကျါဒီး တလိၣ်ဃီလၢပ ဆိကမိၣ်အဂ့ၢ်အါအါဘၣ်နီၤ. အဝဲတၢ် ကိးဝဲတမံၤခံမံၤ, အဃိန့ၣ်ဒီးတမ့ၢ်လၢ ယထီဒုၣ်ထီဒါဘၣ်နီၤ. အဝဲ ပာ်ဒံးအမ့ၢ်တၢ်လိာ်ကွဲတခါ, နာ်က့ဒီး အတၢ်လၢအနီၢ်ကီၢ်လၢပကဘၣ်ဟံးန့ၢ်အီၤ န့ၣ်ဒီးကအိၣ်ဝဲတနီၤ ဝံသးစူၤလီၤ လၢကူးလၢခဲနီၤ. အဃိန့ၣ်ဒီးတၢ်ဆိကတၢၢ်တမံၤန့ၣ် အဝဲပကဒုးကနၣ်လိာ်သးလၢ ပခိၣ်ပနၢ်လုၢ်ဒိၣ်ပှ့ၤဒိၣ် အတၢ်စံးတၢ်ကတိၤနီၤ မ့ၢ်ဝံၤဒီးပကလဲၤဆူညါတဆီတဆီ ကီၢ်သူလ့ၤဒိၣ် ကီၢ်လၢတဘူၣ်ဘၣ်, ကီၢ်သူလ့ၤ ကညီကီၢ်စဲၣ်, ကီၢ်သူလ့ၤလီၤ, ကညီကီၢ်စဲၣ်ဒီးကီၢ်သူလ့ၤတဘ့ၣ်ဃီတခါဃီဒီး ကီၢ်သူလ့ၤလီၤ. ယဲယကဲပှၤသးပှၢ်တဂၤ, ယကဲပှၤဘၣ်မၤတၢ်တဂၤ, နာ်က့န့ၣ် ယကလီၤဆူ ယဃ့ကညးဆိသုလၢ ယတၢ်လီၤတူာ်လီၤကာ်အိၣ်အါမးလၢ ယကဘၣ်မၤမူဒါန့ၣ် ယတမၤဘၣ်အဃိန့ၣ် ဆၢကတီၢ်လၢာ်တ့ၢ်လၢအနံၣ် 30 40 ပတုၤလၢ 60 70 န့ၣ် ပတၢ်ဂဲၤလိာ်တဝံၤတတဲာ်ဘၣ်ဒီး အိၣ်လၢကျဲဖးဖီဆၢကတီၢ်ခဲအံၤန့ၣ် တမ့ၢ်လၢဒုၣ်ဒါဖျဲးတလၢအဃိဘၣ်, ပလီၤတိာ်ကဲၣ်ဆိးလၢမူဒါတၢ်မၤအဃိန့ၣ်လီၤ. အဃိန့ၣ် တၢ်ကမၣ်န့ၣ်မ့ၢ်တၢ်ဘၣ်သရၣ်လီၤ. အဃိန့ၣ် ပှၤသးပှၢ်အိၣ်မူထံၣ်ထွဲ ပှၤသးပှၢ်တၢ်အိၣ်မူဒီး ဖဲန့ၣ်တၢ်မၤလိဒီး တၢ်လၢတကြၢးဘၣ်န့ၣ် မၤတဂ့ၤ, တၢ်လၢကြၢးမၤအီၤ မၤအီၤ. အဃိန့ၣ် ယအဲၣ်ဒိးတဲဒ်အံၤလီၤ. တၢ်ပၢၢ်ဆၢန့ၣ် တမ့ၢ်တၢ်မ့ၢ်တၢ်ယုၢ်ဘၣ်. တၢ်သီၣ်လီၤလူညၣ်လီၤတဲာ် တၢ်သံတၢ်ပှၢ်တၢ်ဟီၣ်တၢ်ယၢၤ လၢကမ့ၢ်ဘၣ်တၢ်ဆၢကတီၢ်ဖုၣ်ကိာ်လၢပကဘၣ်မၤအီၤလီၤ. ပတၢ်မ့ၢ်လၢပကဘၣ်ပာ်ကၢပာ်ခီဒီးဘၣ်ဟ့ၣ်ယုၢ်ဟ့ၣ်သါ ပဖိပလံၤဘၣ်. တနီၤနီၤန့ၣ် ထံၣ်ဝဲဒၣ်လၢတၢ်ပၢၢ်ဆၢတၢ်မၤန့ၣ် ပမၤမ့ၢ်န့ၣ် ပဖိကမၤ, ပဖိကမၤမ့ၢ်န့ၣ် ပလံၤကမၤ, တၢ်န့ၣ်တၢ်တဲဘၣ် တၢ်ကတိၤဝဲန့ၣ်န့ၣ် အန့ၣ်န့ၣ် တမ့ၢ်တၢ်ဟ့ၣ်ယုၢ်ဟ့ၣ်သါဘၣ် တၢ်ပၢၢ်ဆၢန့ၣ်. ယအဲၣ်ဒိးတဲန့ၣ်န့ၣ် ပှၤပၢၢ်ဆၢတၢ်ခဲလၢာ်ခဲဆ့န့ၣ် အမ့ၢ်မၤတၢ်ပၢၢ်ဆၢတၢ်မၤန့ၣ်န့ၣ် ပတဲလီၤတဘၣ်. နာ်သက့န့ၣ် မ့ၢ်နမၤတၢ်ပၢၢ်ဆၢတၢ်မၤ မ့ၢ်တအိၣ်မူတၢ်ပၢၢ်ဆၢတၢ်မူ မျးကယၤပှဲၤပှဲၤဒၣ်လဲာ်န့ၣ် 50, 60, 70 မျးကယၤန့ၣ် မ့ၢ်အိၣ်န့ၣ် တၢ်ပၢၢ်ဆၢန့ၣ်ဝံၤလံ. ခီဖျိလၢ တၢ်အိၣ်သးဂ့ၤဒံးဖဲကျါန့ၣ် ပတဲလၢပမၤအီၤတၢ်ပၢၢ်ဆၢ, မၤတၢ်ပၢၢ်ဆၢ, တၢ်အယီၤအဘျၣ်အိၣ်အါ, ယံာ်ထီၣ်ယံာ်ထီၣ်ဒီးတၢ်အိၣ်သးခဲအံၤန့ၣ် ဘၣ်မနုၤအဃိလၢ ပဘၣ်ဃ့နံၣ်အဖျိးဒီး ပတၢ်အိၣ်သးန့ၣ် တုၤလၢ 70 ဘျဲၣ်န့ၣ်န့ၣ် ပလီၢ်တဂၢၢ်ခံတကျၢၤဘၣ်လဲၣ်န့ၣ် အဝဲန့ၣ်န့ၣ် တမ့ၢ်ပယီၤဖျဲးတလၢဘၣ်, ပတၢ်လီၤဂာ်လၢအလီၤဆိ, အဃိန့ၣ် အဝဲအလီၤဆိလၢသူၣ်ဘီၣ်သးစၢ်မဲာ်ညါ, ဒီးဒ်သိးယတဲန့ၣ် တၢ်ကမၣ်မ့ၢ်တၢ်ဘၣ်သရၣ်လီၤ. အဃိန့ၣ် ယအဲၣ်ဒိးတဲပျးက့ၤသုလၢတၢ်လၢယတၢ်ခီဖျိတနီၤ ယတၢ်တူၢ်ဘၣ်တနီၤ ဒီးခါခဲဒီးခါလၢခဲ ပညါပှၤလံ ဒီးဆူမဲာ်ညါန့ၣ် ပအိၣ်မူဒီးပကမၤတၢ်ဆူမဲာ်ညါ ပှဲၤသီပှဲၤလါပှဲၤနံၣ် ပတသ့ၣ်ညါဘၣ်. ဒ်န့ၣ်အသိးန့ၣ် ယထံၣ်သုဒီးယတဲတၢ်ခဲန့ၣ် တမ့ၢ်တၢ်ကတိၤအကတၢၢ်တဘျီဘၣ်န့ၣ် ယတဲတသ့ဘၣ်. လၢသုဂီၢ်နဂီၢ်ယဂီၢ်န့ၣ် ဘၣ်သ့ၣ်သ့ၣ် ပတၢ်ထံၣ်သးဝဲန့ၣ် ကမ့ၢ်ဒၣ်ကတၢၢ်တဘျီလီၤ. ပက့ၤန့ၣ် ပမ့ၢ်တသံဒၣ်လဲာ်န့ၣ် ပလီၤဖးသး ပတထံၣ်လိာ်သးလၢၤဘၣ်သ့ဝဲ, ဒီးပက့ၤန့ၣ် ပသံသ့ဝဲ, ဒီးပသံသ့ကိးဆၢကတီၢ်ကိးနီၢ်ဒဲးလီၤအဃိန့ၣ် ပထံၣ်သးခဲန့ၣ် မ့ၢ်ဒၣ်တၢ်ထံၣ်သးလၢအကတၢၢ်တဘျီန့ၣ် ပတဲသ့လီၤ. ပသမၢလီၤဘၣ် ပဝဲကဒဲကဒဲဒ်န့ၣ် အဃိန့ၣ် ဖဲပထံၣ်သးန့ၣ် ပကတဲအီၤလၢာ်လၢာ်ကၠီကၠီလၢ လၢသူၣ်လၢသးလၢ ပပှၤကလုာ်အဂီၢ်လၢ ပှၤအါဂၤအဂီၢ်လၢ ပဖီတၢၣ်အဂီၢ် အဝဲန့ၣ်န့ၣ် ယအဲၣ်ဒိးတဲဒ်န့ၣ်. အဃိန့ၣ်န့ၣ် ယကွၢ်က့ၤန့ၣ် ပတၢ်လီၤကၢ် ယကတဲပျးသု KNU ပာ်လီၤဝဲဒၣ်တၢ်ဖံးတၢ်မၤတၢ်ရဲၣ်တၢ်ကျဲၤ တၢ်တီခိၣ်ရိၣ်မဲန့ၣ် အိၣ်ဒီးအဂ့ၢ်အကျိၤကကၠီထီၣ်. နာ်က့တၢ်လၢပပာ်လီၤန့ၣ် ပတမၤဘၣ်အိၣ်ဒီဒူၣ်ဒီထၢ လၢကီၢ်ရ့ၣ်ဒီးကီၢ်ဆၣ်ပတီၢ်လၢဒူသဝီပတီၢ် ပတမၤလီၤတံၢ်လီၤဆဲးဘၣ်ဒီး တၢ်တကဲထီၣ်လိၣ်ထီၣ်ဒ်သိးအကြၢးကဲထီၣ်ဘၣ်. တၢ်လၢပကွဲးန့ၣ် ပတမၤအီၤဘၣ်, ဒီးတၢ်လၢပတကွဲးန့ၣ် ပမၤအီၤအိၣ်ဝဲဒၣ်. ယလီၤဒူ ယတဲဘူး ယတၢ်ခီဖျိ ယတူၢ်ဘၣ်. အဃိန့ၣ်န့ၣ် တၢ်လၢပကွဲးလီၤဒီးပမၤအီၤ မ့ၢ်တဘၣ်ဘၣ်ဒီး ပဘှီဘၣ်ဒီးလဲၤကွ့ၢ်ကွ့ၢ်, ဘှီဘၣ်ကွ့ၢ်ကွ့ၢ် လဲၤကွ့ၢ်ကွ့ၢ် မၤကွ့ၢ်ကွ့ၢ် တၢ်လဲၤထီၣ်လဲၤကျဲတုၤလီၤ. အခဲအံၤလၢ ပတဒူလၢမူဒါဖီခိၣ်ဘၣ်, ပတတီလၢမူဒါဖီခိၣ်ဘၣ် အိၣ်အါအဃိန့ၣ်ဒီး တၢ်ပၢၢ်ဆၢန့ၣ်ယံာ်ထၢလၢနံၣ် 70 ဘျဲၣ်လီၤ. အဃိန့ၣ် ယအဲၣ်ဒိးတဲန့ၣ် ပကွၢ်က့ၤ ပတၢ်ခီဖျိလၢဟီၣ်ကဝီၤတခါတခါ ကီၢ်ရ့ၣ်တဘ့ၣ်တဘ့ၣ် စံးက့တဘ့ၣ်ဘ့ၣ်န့ၣ် ပ တၢ်ကတိၤလၢယကတိၤထီၣ်ဖျဲးန့ၣ်န့ၣ် ပတူၢ်လိာ်မူဒါ ပတမၤမူဒါဘၣ်. ယကဲထီဘိလီၤ. မ့ၢ်မ့ၢ် အဝဲမ့ၢ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ်နီၤ, အဝဲလၢ အတၢ်စံးတၢ်ကတိၤ လၢပဒုးသ့ၣ်နီၣ်ထီၣ်က့ၤလိာ်က့ၤပသး မ့မ့ၢ်တၢ်လၢအပူၤကွံာ်ဘၣ်ဆၣ်နာ်က့န့ၣ်ဒီး အဝဲပကစိာ်မူစိာ်ဂဲၤအီၤလၢပတၢ်အိၣ်မူခါဆူညါ ဒ်ပမ့ၢ်ပှၤတကလုာ်အသိးနီၤ တမ့ၢ်ပှၤတဂၤဘၣ်နီၤ. ပကဲပကညီဒီကလုာ်န့ၣ်နီၤ ခီပညီန့ၣ် ပကနၣ်လၢ နယၤတဂၤဒုးတတူၢ်လိာ်သ့လၢလၢပှဲၤပှဲၤလီၤနီၤ. အဃိန့ၣ်ဒီးကြၢးလၢ ပဆိကမိၣ်ဒီးပဲာ်ထံနီၤဖးက့ၤအီၤဒီး ပကမၤန့ၢ်သကိးနီၤ, ပဂံၢ်န့ၢ်ကိးတၢ်ဂ့ၤလၢပခိၣ်ပနၢ်လုၢ်ဒိၣ်ပှ့ၤဒိၣ် အဝဲအအိၣ်လီၤနီၤ. အဃိန့ၣ်ဒီးတၢ်ဆူညါတမံၤန့ၣ် ကဲပကကနၣ်ဂၤကွၢ်နီၤ. ကနၣ်ဂၤကွၢ်တၢ်ဆူညါတမံၤန့ၣ်မ့ၢ်ကမၤသးဒ်လဲၣ်န့ၣ် အခါန့ၣ်ကနၣ်ကွၢ်နီၤ. နၢ်ကွၢ် ဖိတၢ်န့ၣ် မုၢ်မဆါတနံၤညါဝံၤ ဘျ့ဒဝဲၢ်ဟီၣ်ကဝီၤပူၤ ပယီၤသုးဟဲထီၣ်ပယီၤသုး နီၢ်ခါလၢပပှၤကလုာ် သုမ့ၢ်တူၢ်ဘျီၣ်န့ၣ် ယတတဲဘၣ်. သုကွၢ်ယၤန့ၣ် သုကွၢ်ကဲနပှၤဖးယၤလၢအဝဲယၤညါ သုမၤစၢၤဒီးမ့ၢ်တသ့ဘၣ် သုဒၢးစၢၤဒီးမ့ၢ်တသ့ဘၣ်န့ၣ် ယတဲသုပှၤလၢတၢ်စုကဝဲၤဒီး က့ၤအိၣ်လၢတဂၤလၢဟံၣ်တဂၤလၢဟံၣ်န့ၣ် ယတဲသု. သုဒၢးစၢၤဒီးမ့ၢ်တကဲဘၣ် သုမ့ၢ်တအဲၣ်ဒိးဒၢးပယီၤသုးမီၤစိရိၤဘၣ်န့ၣ် နၢ်ဟူအတမျၢ်သုသ့ၣ်တဖၣ် ပာ်လီၤသုတၢ်စုကဝဲၤန့ၣ် လၢကမျၢၢ်ဆီၣ်ထွဲမၤစၢၤသုလၢ သုတထီၣ်ခးပယီၤဘၣ်န့ၣ် ပာ်လီၤမ့ၢ်ဝံၤဘီဒုန့ၣ် ယတဲသုနီၤ က့ၤအိၣ်လၢသုဟံၣ်သုဃီန့ၣ် အဃိန့ၣ် ယအဲၣ်ဒိးတဲဘၣ်ဒီးတမျၢ်သုသ့ၣ်တဖၣ်နီၤ. ဒီးတမ့ၢ်ထဲယတဲတမျၢ်သုလၢ ဘျ့ဒဝဲၢ်သုးက့လွံၢ်ဟီၣ်ကဝီၤတဘ့ၣ်ဘၣ်နီၤ. ကနၣ်မ့ၢ်ထံနီၤ. ယတဲဝဲန့ၣ် ယတဲသုလၢဒၣ် အိၣ်လၢထံချၢကီၢ်ချၢသ့ၣ်တဖၣ်လၢမီၢ်တၢ်န့ၣ်မး သုမီၢ်ဒီးသုမီၢ်တၢ်မ့ၢ်တၢ်တီမ့ၢ်တသ့ဘၣ် သုမ့ၢ်တမီၢ်ဒီးလၢသုမီၢ်သုပှၤကလုာ် ယပာ်လီၤတၢ်စုကဝဲၤက့ၤအိၣ်လၢတဂၤဟံၣ်တဂၤဃီ တဂၤဟံၣ်တဂၤဃီဘျီ ပယီၤခါဟဲမၤနၢၤအီၣ်ဃီ မၤဟါမၢ်ကွံာ်ပှၤလၢာ်လီၤဒီး မၤကလဲၣ်တၢ်ခါ ယဆိကမိၣ်က့ၤတဘၣ်လၢၤဘၣ် မ့ၢ်တၢ်အိၣ်သးတခါအံၤနီၤ ဒီးကနၣ်ဂၤကွၢ်န့ၣ် သုမ့ၢ်တမီၢ်ဒီးလၢသုမၤစၢၤသုပှၤကလုာ်ဘၣ်ဒီး ဟ့ၣ်ဆူၣ်ဒီးသုပှၤကလုာ်အဂံၢ်အဘါဘၣ်န့ၣ် ပာ်ဝံၤသုမ့ၢ်ထါမူထါမူထါလၢဖိကျိအံၤသ့ၣ်ဖးဝဲန့ၣ် လဲၤသုးဝံၤလၢဟီၣ်မူဟီၣ်နါပူၤန့ၣ် အခဲခဲအံၤန့ၣ် တၢ်ဒုးကဲထီၣ်တကးဒံးဘၣ်န့ၣ် ပပှၤ ဘၣ်ကွၢ်ဆၢၣ်မဲာ်တၢ်လီၤ လၢပယီၤသုးဘၣ်ကွၢ်ဆၢၣ်မဲာ်လံ တၢ်ဒုးခဲအံၤခါ တၢ်ဒုးခဲအံၤခါဒုး တၢ်ဒုးကဲထီၣ်ခါဒၣ် တၢ်ဒုးခါဒၣ်ကဲထီၣ်လၢ မိၢ်ပၢ်ဖံဖုအစိၤလၢညါညါလံလီၤ အတကဲထီၣ်ခဲအံၤဘၣ် တၢ်ခါန့ၣ်ဒုး ဖုတဲလိာ်ကွဲကီၢ်တၢ်ဒုးနၤ ကဒံကဒါလီၤမးနီၤ ပကိးတမျၢ်သ့ၣ်တဖၣ်န့ၣ် ဟဲထီၣ်ခးကဒါက့ၤဒီးပပှၤကလုာ် အဃိသတးန့ၣ် ပဝဲဒုးတဲတဲပျါပျါလီၤ တမျၢ်န့ၣ် တမျၢ်လၢအဟဲထီၣ်မၤအၢတၢ်ဒုး ပကဘၣ်ခးလီၤ. နာ်က့ဒီးလၢပယီၤသုးမီၤစိရိၤခးလီၤတၢ်နးနး ပဘၣ်ကွၢ်ဆၢၣ်မဲာ်နးနးလံ လၢတမျၢ်ဟီဒီး ခးသံလီၤကဒါက့ၤတၢ် မၤခိ အဃိန့ၣ် ယအဲၣ်ဒိးတဲဘၣ်တမျၢ်သ့ၣ်အပှဲၤကံ လၢဘျီၣ်မဲာ်သးဒီနၢ် ကၠီၤထံချံဝဲၢ်သံပနၢ်တဒုန့ၣ် ကၠီၤထံချံဧၢ ယကတဲနၤနီၤ နကိးလၢနမံၤလၢ ခရၢစိန့ၣ် နလီၤဂာ်လၢခရၢစိဧါ နလီၤဂာ်လၢ ဘဲတမဲာ်စိန့ၣ် နမၤန့ၢ်ပယီၤတၢ်မၤန့ၣ် နတပံလၢၤဘၣ် နတဆါလၢၤဘၣ် နအိၣ်လၢထံချၢကီၢ်ချၢန့ၣ် နလဲၤကဒီးခီၣ်ဖံးထဲအပျံၤတဘိလၢနကိာ်ဘိလီၤ နတဲဆါဝဲဒၣ်နီၤ နီၢ်ဆိတိၢ်ဖံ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  နတဲဆါဝဲဒၣ်ဘိၣ်ကၠါမီၢ်ဖံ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  နကျဲလၢမနုၤလဲၣ်ဟါ ယသံကွၢ်နၤတထံၣ် နကဲလၢပိာ်ပှၢ်န့ၣ် နတၢ်အိၣ်မူနပတီၢ်တုၤဒီး ဖဲဒၣ်နဒူဒီး နဘၣ်လဲၤဒီးထံဆါဘဲအပျံၤန့ၣ်လီၤ. နဘၣ်လဲၤဒီးခီၣ်ဖံးထဲအပျံၤန့ၣ်လီၤ. နတၢ်အိၣ်မူန့ၣ် နပတီၢ်တုၤဒီးဖဲန့ၣ်လီၤ. နပတီၢ်လၢနကမၤလဲၤထီၣ်လဲၤထီနပှၤကလုာ်, သုပတီၢ်လၢသုကစီၤကဖီဒီးသုပှၤကလုာ်, သုပတီၢ်လၢသုကစီၤကဖီဒီးကၠီၤနုာ်ဒါန့ၣ် တမ့ၢ်ဘၣ်အံၤ. သုပတီၢ်တုၤဒီးဖဲသုကယီၤတံၢ်ထူတံၢ်လၢက့ၤ, သုတမျၢ်သုလီၤဒီး တၢ်မ့ၢ်လၢသုတမျၢ်သုန့ၣ် အပတီၢ်ထုးလံ, အပတီၢ်န့ၣ်ဖုးလံ, အပတီၢ်န့ၣ်ဖုးန့ၣ်ဒ်ထွံၣ်လံဒီး သုကၠီၤတဖီတက့ၤတသ့ ယတဲနၤ နလဲၤဒီးန့ၣ်နီၤ, ယတဲနၤ နမ့ၢ်တဲလၢ ခီၣ်ဖံးထဲအပျံၤန့ၣ်မး, နမ့ၢ်လဲၤဒီးယကန့ၣ်န့ၣ် ယကတဲနၤ, တလိၣ်နတဲဆါတၢ်ဘၣ်, တဲဂ့ၤက့ၤန KTLA တဲဂ့ၤက့ၤနတမျၢ်သုလၢဘျ့ဒိဝဲၢ်သုးက့လွံၢ်ဒူၣ်န့ၣ် နဟူဧါ. အဃိတၢ်န့ၣ် နမ့ၢ် တဆိကမိၣ်တၢ်လၢပကဲထီၣ်ပှၤကညီတကလုာ်ဒုး တၢ်ပယီၤသုးန့ၣ် ပယီၤသုးဒၣ်လၢညါညါလံလီၤ. အကိးလီၤပှၤလၢသဘိၣ်သဘိၣ်လီၤဒီးနီၤ, အကိးလီၤပှၤလၢသဘိၣ်လီၤ. အကိးနီၢ်ဆါလၢငပှ့ၢ်နီၤ, လၢသဘိၣ်လီၤနီၤ. ပကယဲၢ်မုၢ် ပကညီဖီၣ်တၢ်စုကဝဲၤ ပကတဲတ့ၢ်မး ကညီဒီကလုာ်န့ၣ် ကရိၢ်ဖျဲးတကရိၢ် ကရၢဖျဲးတကရၢန့ၣ် ပယီၤကိးဒၣ်ပှၤလၢသဘိၣ်လီၤနီၤ. အဝဲန့ၣ်ပကဘၣ်သ့ၣ်ညါတခါ, တမျၢ်တမ့ၢ်လီၤဆီ သဘိၣ်တမ့ၢ်လီၤဆီထံ, သုးခိၣ်ဝဲၢ်ခွံဘၣ် ယဆိကမိၣ်နီၤ, သဘိၣ်လီၤ အဝဲ သဘိၣ်လီၤ တၢ်ပယီၤကိးဝဲလၢသဘိၣ်လီၤ, နာ်က့တၢ်ကိးဘၣ်ဒိဆါဂီၢ်ပှၤမး ဒ်န့ၣ်ကါနီၤ, အဝဲဒီးတၢ်ခါ ကနၣ်ယံာ်ကနၣ်ထီဒီး နးတဘူၣ်ဝဲဘၣ်, ဒီးမ့ၢ်ဒ်လဲၣ်ဒ်လဲၣ်ဒီး အဝဲ ဒ်လဲၣ်ကဒ်လဲၣ်ဂ့ၤလီၤနီၤ, ဒီးပတၢ်လံၤမုၣ်တဂၤအံၤဒီး ပပာ်လုၢ်ပာ်ပှ့ၤအီၤဟီရၣ်ပီတကါနီၤ, အဝဲန့ၣ်ပပာ်လၢအမ့ၢ်ပိာ်မုၣ်လၢမၤထူရၤလၢ အဘူၣ်တၢ်တဂၤဃီလီၤက့ၤလီၤနီၤ, အဘူၣ်တၢ်တဂၤလီၤက့ၤလီၤ ဒီးတၢ်စံးတၢ်ကတိၤခီဒုး အဘၣ်ဒ်လဲၣ် ကမၣ်ဒ်လဲၣ်ခီဒုး ယတဆိကမိၣ်တဘၣ်ဘၣ်မး, အိၣ်လၢပ ပှၤဒိကနၣ်တၢ်ဖိနီၤ ပှၤကညီဖိကနၣ်က့ၤနီၤ ဘၣ်ဒ်လဲၣ်ကမၣ်ဒ်လဲၣ်, ယဲဒ်ယကမၣ်ယတတဲတဲ တကမၣ်ယတတဲတဲဘၣ်နီၤ, ဒ်လဲၣ်ကဒ်လဲၣ် အဃိန့ၣ်ဒီး ဒ်လဲၣ်ကဒ်လဲၣ်လီၤ ပမၤတဘၣ်ဘၣ်, ပမၤတဘၣ်ဘၣ်န့ၣ် ကဲ ဘျီန့ၣ် ကဲကနၣ်ကွၢ်နီၤ ခိၣ်နီၤ, တမူတကိးဖိလံၤဧၢ ခိၣ်ကနၣ်ကွၢ်တစဲးနီၤ, ခိၣ်ကနၣ်ကွၢ်တစဲးဖိ အဝဲန့ၣ် မ့ၢ်မၤသးဒ်လဲၣ်နီၤဒီး ခိၣ်ကဲဖိလီၤ ခိၣ်ကဲဖိလီၤ ခိၣ်ဝံသးစူၤ, ခိၣ်ဝံသးစူၤ ခိၣ်ဝံသးစူၤမ့ၢ်လဲၤက့ၤဖဲလဲၣ်တၢ်ခါအံၤ မၤဘှဲဘှဲလီၤနီၤ တၢ်ဃုတဘၣ်ဒီးမၤတဘၣ်ဂီၢ်ဘၣ်တၢ်အံၤ, ခိၣ်ကိးသးတကဲဖိလီၤ. ခိၣ်ကိးသးတစဲးဖိလီၤ, ဆိဒီး အီလံဟဲ, တဆိကမိၣ်, က့ၤဖဲလဲၣ်နီၤ, ကီၢ်တၢ်ခိၣ်ကဲဖိ ဝံသးစူၤခိၣ်ကဲဖိ, ဖိလံၤ ယကလဲၣ်တၢ်အံၤ, နီၢ်ပံသံကစၢ်ဒ်မ့ၢ်, အမၤသးလီၤ. ဝဲ, တၢ်ကွၢ်ကရၢ, အဝဲဖျီ ယဃုတဘၣ်ယနၤ, ဃုမ့ၢ်တဘၣ်ဘၣ်ဆိဒီးန့ၣ်ကဲ, ဃုမ့ၢ်တဘၣ်ဘၣ်ဆိဒီးန့ၣ်ကဲ, ကဲအဝဲန့ၣ်, ယကမၤလၢ အအံၤတခါလီၤ, ယကမၤလၢတၢ်တခါအံၤန့ၣ် ကဲတၢ်တခါအံၤမ့ၢ်သီၣ်ရှဲတရှဲဟီဒ်သ့ၣ်ညါဒီးကနၣ်ပျးကနီၤ, အဝဲ ကန့ၣ်လီၤ, ကန့ၣ်လီၤ.